ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 27 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်သၢထံၣ်နီၤ. တထံၣ်န့ၣ် သုးက့ခံနီၤ ဖဲတီအူဒုၣ်ဒါသုးကဘီယူၤပျီဝဲၤလီၢ်ခိၣ်သ့ၣ်နီၤ, ပဝဲဒၣ် KNU သုးက့ခံအသုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤသံဝဲဒၣ်ဃိး တၢ်ကစီၣ်ပာ်ဖျါနီၤ ဘၣ်ဃုာ်ဒီးသုးခိၣ်တဂၤနီၤ. ခံခါတခါန့ၣ် ပဝဲဒၣ်သုးက့လွံၢ်နီၤ KTLA သုးခိၣ်စၢ်လိအိၣ်ဆီလီၤအသးတၢ်လီၢ်ခံတီၤနီၤ, KNLA ထီၣ်ခးမၤန့ၢ်ဝဲတၢ်ကစီၣ်ပာ်ဖျါတၢ် မၤတဘၣ်ဘၣ်နီၤ. သုးက့လွံၢ်တကပၤန့ၣ် ဘၣ်ခးသုးဒီးသုးမီၤစိရိၤဃီန့ၣ် သုးဒီးသုးမီၤစိရိၤအဂံၢ်ဘါဆူၣ်န့ၣ် ပခးတဘူၣ်ဒီး ဘၣ်ခးသးကဒဲကဒဲယါလီၤနီၤ မၤတဘၣ်ဘၣ်နီၤ. ပခးလိာ်သးလၢ သုးက့လွံၢ်ပၤန့ၣ် အါတက့ၢ်လၢ PDF လီၤမးနီၤ ထီၣ်ခးဒုၣ်ဒါသုးမီၤစခါသ့ၣ်တဖၣ်နီၤ, ဝဲဒၣ်ကဒဲဒဲဃီန့ၣ် ဘၣ်ခးလိာ်သးနီၤ. ဒီးသၢခါတခါန့ၣ် ဝဲလၢ KNU သုးက့ဃုနီၤ မံၣ်ဆီအ့နီၤ, လီၢ်ကဝီၤဒီးတၢ်ဒုးကဲထီၣ်ဘၣ်အဃိဒီး ဒုၣ်ဒါသုးမီၤစိရိၤသံဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. ဒီးကစးထီၣ်တဲဆိလၢသုးက့ခံနီၤ, ဒုၣ်ဒါသုးမီၤစိရိၤကဘီယူၤပျီတီအူန့ၣ် ပှၤလဲၤခးထီၣ်ဝဲတဘျီလံနီၤ, လဲၤခးထီၣ်မဟါန့ၣ် လၢအပူၤကွံာ်န့ၣ်တဘျီလံ ခဲခးထီၣ်တဘျီဒီးနီၤ. တဲဝဲတီအူကဘီယူၤ သုးကဘီယူၤပျီ အသုးဝဲၤလီၢ်ခိၣ်သ့ၣ်နီၤ, တၢ်လဲၤခးဒီး ရှါတဲ drone နီၤ, ဒီးလၢအသ့ၣ်ခါ drone န့ၣ် kamikaze drone မးနီၤ, ဒီးတၢ်လဲၤနုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤတပၤန့ၣ် သ့ၣ်ညါဝဲလၢအသံဝဲဒၣ်အသုးခိၣ်ဒိၣ်တဂၤနီၤ, အသုးခိၣ်တဂၤဒီးပှၤသုးဖိခဲလၢာ်အိၣ်ဝဲဒၣ်ဃိးဂၤ, ဒီးဘၣ်ဒိဒံးဝဲ 21 ဂၤ တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်လၢတီအူ ဒုၣ်ဒါသုးမီၤစိရိၤ အသုးကဘီယူၤပျီဝဲၤလီၢ်ခိၣ်သ့ၣ်နီၤ တၢ်လဲၤခးဝဲဒီး ရှါတဲ drone ဒီးအသ့ၣ်ခါ drone နီၤ kamikaze drone သ့ၣ်တဖၣ်န့ၣ်နီၤ, တၢ်လဲၤခးဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢသံဝဲဒၣ်သုးခိၣ်ဒိၣ်တဂၤ သုးခိၣ်တဂၤနီၤ, ဒီးပှၤသုးဖိခဲလၢာ်အိၣ်ဃိးဂၤ မ့ၢ်ဝဲဒၣ်လၢ လီၢ်ကဝီၤ ကလံၤထံးလီၢ်ကဝီၤ နီၣ်ဂံၢ်ခံနီၤ, အဝဲဒၣ် ပှၤသုးဖိကတိၤတၢ်ပၢတဂၤ မ့ၢ်ဝဲလၢတ့ၢ်အူနီၤ စံးဝဲဒၣ်န့ၣ်လီၤနီၤ. ဖဲ မဟါတနံၤမး လါအီကူး 26 သီ မုၢ်ဟါလီၤ 3 နၣ်ရံၣ် မံးနံး 30 အဆၢကတီၢ်နီၤ, ဖဲကလံၤထံးသုးလီၢ်ကဝီၤ အဝဲဒၣ်အခိၣ်နၢ်မ့ၢ်ဝဲလၢ JOC မးနီၤ, ဟ့ၣ်လီၤတၢ်ကလုၢ်လၢကဘၣ်လဲၤခးဝဲဒၣ်ဒုၣ်ဒါသုးမီၤစိရိၤတီအူဘီယူၤပျီန့ၣ်နီၤ, အဝဲသ့ၣ်န့ၣ် လဲၤနုာ်လီၤခးဝဲဒၣ်န့ၣ် အသုးကျိၤအမံၤနီၤ, အဝဲဒၣ်တၢ်ထီၣ်ဒုးအမံၤကိးဝဲလၢ Rain of Fire နီၤ, မၤတၢ်ထီၣ်ဒုးန့ၣ်နီၤ လဲၤခးဝဲဒၣ်န့ၣ်လီၤနီၤ. လဲၤတၢ်ခးဝဲဒၣ်န့ၣ် ခးဝဲလၢ 114 မမ ရှါတဲ drone နီၤ, ဒီးအဝဲဒၣ် kamikaze drone နီၤ, အိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဒီးတၢ်လီၤတဲာ်ဘၣ်ဝဲဒၣ်ဖဲဒုၣ်ဒါသုးမီၤစိရိၤအတီအူကဘီယူၤပျီန့ၣ် အတၢ်ဘၣ်ဒိဘၣ်ထံးနီၤ အတၢ်သံတၢ်ဆါတၢ်ဟးဂီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးဝဲခဲတဘျီန့ၣ် drone န့ၣ် တမ့ၢ်လၢ 107 မမ လၢၤမးနီၤ, မ့ၢ်ဝဲလၢ 114 မမန့ၣ် ဘၣ်ဒီးကဒိၣ်ထီၣ်မ့ၢ် 107 မမကဲမးနီၤ, 107 လီၤလၢ 114 မးနီၤ. ကန့ၣ်အဃိန့ၣ် တၢ်လီၤတဲာ်ဘၣ်ဝဲဒၣ်န့ၣ် အလီၤတဲာ်ပှဲၤဘျီန့ၣ် အတၢ်ဘၣ်တၢ်သံန့ၣ် ကဘီယူၤပျီနီၤ, ပှၤခးဝဲနာ်က့ ပံၢ်မးနာ်က့ဘၣ်ယဲမးနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ်နီၤ, ဒုၣ်ဒါသုးမီၤစိရိၤကပၤန့ၣ် သံဝဲဒၣ်ဃိးဂၤ ဆၢကတီၢ်ဝဲဒၣ် အိၣ်ဝဲဒၣ်ဒီးနီၤ, ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အဝဲဒၣ် တၢ်ပာ်ပနီၣ်တန့ၢ်ဒံးဘၣ်မးနီၤ, မ့ၢ်ဝဲဒၣ်လၢ Rain of Fire တၢ်ထီၣ်ဒုးလီၢ်ကဝီၤ, အဝဲဒၣ်သုးလီၢ်ကဝီၤနီၤ, ဒီးအဝဲဒၣ်သုးလီၢ်ကဝီၤ အဝဲဒၣ် ကျိဖးဒိၣ်အသုးကရၢနီၤ, ဒီး ရှးထူဝီၤ ဘၣ်ဃးလၢ drone တၢ်ကူၣ်ဘၣ်ကူၣ်သ့အသုးကရၢဒီး Cloud Drone Then အသုးကရၢနီၤ, ဒီးသုးက့ခံ KNLA သုးရ့ၣ်ယဲၢ်, သုးရ့ၣ်ယဲၢ်နီၤ, ဒီးသုးက့ခံအဝဲဒၣ်အသုး အထူတၢ်ယဲၢ်နီၤ အဝဲဒၣ် commando သုးရ့ၣ်နီၤ, ဒီးကမျၢၢ်တၢ်ဒီသဒၢသုးမုၢ်ဒိၣ်လၢတီအူကီၢ်ရ့ၣ် အနီၣ်ဂံၢ်ခံအသုးရ့ၣ် 3502 နီၤ, ဒီးလၢလီၢ်ကဝီၤခၢၣ်သးနီၤ အသုးတြိၤဝဲလၢခိၣ်သ့ၣ် လၢအလီၢ်ကဝီၤခၢၣ်သးသုးတြိၤဝဲလၢခိၣ်သ့ၣ်နီၤ, လၢန့ၣ်ပံၤဒီးအဝဲဒၣ်အသုးတြိၤဝဲလၢခိၣ်သ့ၣ် သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးခိၣ်ဒိၣ်တဂၤနီၤ, ဒီးအသုးခိၣ်တဂၤဒီးနီၤ, ဒီးအဝဲဒၣ် တၢ်ကၠၣ်ကံန့ၣ် အဝဲဒၣ်သရၣ်သၢပျ့တဂၤနီၤ, ဒီးအပတီၢ်လၢအဂၤသ့ၣ်တဖၣ်ခဲလၢာ်န့ၣ် အိၣ်ယဲၢ်ဂၤန့ၣ် ခဲလၢာ်န့ၣ် အိၣ်ဝဲဃိးဂၤမးနီၤ, ဒီးဘၣ်ဒိဒံးဝဲ 21 ဂၤန့ၣ် သ့ၣ်ညါဘျဲနီၤ, လၢ တၢ်မၤနီၣ်မၤဃါလီၤတံၢ်လီၤဆဲး တၢ်ဟးဂူာ်ထီၣ်ဃီန့ၣ် တၢ်တသ့ၣ်ညါဝဲဒံးဘၣ်နီၤ, ပာ်ပနီၣ်တသ့ဒံးဘၣ်န့ၣ်, တၢ်လဲၤနုာ်လီၤခးဝဲဒၣ် တ တၢ်ဝဲအံၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတကပၤန့ၣ်လီၤ အဝဲဒၣ် တၢ်ဘၣ်ဒိဘၣ်ထံးတအိၣ်နီတဘၣ် ဂုၤဝဲလၢ 2 နံၣ်ဂ့ၤဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဟဲက့ၤတုၤလၢကစၢ်လီၢ်ကစၢ်ကျဲလံနီၤ. ဒီးလၢအပူၤလါအီကူးအသီ 20 နာ်က့န့ၣ် အသီ 24 မုၢ်ဟါလီၤ 11 နၣ်ရံၣ် 56 မံးနံးအဆၢကတီၢ်န့ၣ် တၢ်လဲၤခးကၠိဝဲဒၣ် ဖဲန့ၣ်တဘျီန့ၣ် ဒုၣ်ဒါသုးမီၤစိရိၤတၢ်တဘျီန့ၣ် ခး 107 မမနီၤ. လီၤတဲာ်ပလဲၤခးနွံဖျၢၣ်န့ၣ် တၢ်လီၤတဲာ်ပိၢ်ဖးလွံၢ်ဖျၢၣ်န့ၣ်မးနီၤ. အတၢ်ဘၣ်ဝဲဒၣ်ဒုၣ်ဒါသုးမီၤစိရိၤအခိၣ်န့ၣ် သံဝဲခံဂၤက့နီၤ. ဒီးဘၣ်ဒိဒံးဝဲဒၣ်ဃုဂၤ နးနးကလဲာ်န့ၣ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤခးဝဲဒၣ်တီအူကဘီယူၤပျီဝံၤလီၢ်ခံန့ၣ်ယါ ပှၤလဲၤဖီၣ်တၢ်ဖးဒီးမ့ၣ်ပိၢ်ဒ်လၢအဝဲဒၣ်ဝ့ၢ်ပူၤလၢ အဝဲဒၣ်ပၢပြးရူအမတၤရူအသ့ၣ်တဖၣ်န့ၣ် ပှၤခးဝံၤလီၢ်ခံလၢခံန့ၣ် ပှၤလဲၤနုာ်လီၤ မ့ၢ်အီၤလဲၤဟဲဝံၤက့ၤလီၢ်ခံနာ်က့ ပှၤလဲၤနုာ်လီၤခးဒံးဝဲလၢ တိၤနီၤ လၢတိၤခိၣ်တိၤဂဲၤသ့ၣ်တဖၣ်နီၤ. ဒီးခဲတဘျီန့ၣ် ပှၤလဲၤခးဒီးလၢကဘီယူၤပျီဒီးလံနီၤ. ဖဲမဟါကိၣ် ဟဲအဆၢကတီၢ်ဂၤန့ၣ် ဟဲလၢကဘီယူၤလီၤမးနီၤ ဟဲလၢဟဲဒံးခီပတၢၢ်ဧါ အကစၢ်လၢကဘီယူၤပျီလၢန့ၣ် ပှၤတခးဖဲန့ၣ်ဆၢကတီၢ်နီၤ. တၢ်နလဲၤခးတၢ်န့ၣ်ကီယဲၢ်နီၤ နလဲၤဝ့ၢ်ပူၤနီၤ နကလဲၤလၢဝ့ၢ်ပူၤန့ၣ် နကလဲၤခးတၢ်န့ၣ် နဘၣ်ကွၢ်လၢ တၢ်အိၣ်သးယဲၢ်နီၤ. ဒီးမ့ၢ်အီၤလၢန့ၣ် ဟဲဒီးပှၤတသ့ၣ်ညါလီၤတံၢ်တၢ်ကစီၣ်ယၤ မ့ၢ်သ့ၣ်ညါတံၢ်ဒီးမ့ၢ်လဲၤခးမ့ၢ်လဲၤခးဒီး ဘၣ်ဒိဝဲလၢမ့ၢ်အီၤလဲၤလၢကစၢ်နီၤ လၢညါန့ၣ် ဘၣ်ဝဲလၢစိဝ့တဘျီလံနီၤ. အသူဝဲဒီး kamikaze drone မးနီၤ drone လၢအသ့ၣ်ခး drone မးနီၤ drone လၢအတူၢ်သံလိာ်သးမး မ့ၢ်တဲနီၤ. ဘျီယကစးတဲဘၣ်ဒီးလၢသုးက့ သုးက့ခံဘျီ တဲသုးက့လွံၢ်နီၤ. သုးက့လွံၢ်န့ၣ် ဘၣ်တဲယၤလဲၣ် တၢ်ကစီၣ်ဒီးအတမုာ်ဘၣ်နီၤ. နာ်က့တၢ်ကစီၣ်လၢဘၣ်ဃးလၢ KTLA KNLA တၢ်ခးလိာ်သး တၢ်ပရံပူၤလၢတၢ်ကစီၣ်န့ၣ် ပၢၢ်ထီၣ်ဒီဒူၣ်တခီနီၤ. ယတတဲဘၣ် ယကစၢ်ပာ်ကွံာ်ယၤန့ၣ် ယတဲတမုာ်အါဘၣ်နီၤ. ပမ့ၢ်တဲလီၤန့ၣ် ပှၤအိၣ်လၢ KTLA ပှၤမ့ၢ်အိၣ်လၢ KTLA တပၤန့ၣ် ပမ့ၢ်တဲန့ၣ် အဝဲဒၣ်န့ၣ် ကနၣ်တမုာ်လၢယဘၣ်အဃိန့ၣ် ပှၤမ့ၢ်အိၣ်ဒီးလၢ KNLA တပၤန့ၣ် ကနၣ်တမုာ်နီၤ. ပဝဲဒၣ်ကညီကဒဲဒဲယါခိၣ်တၢ်ကစီၣ်န့ၣ် ယတအဲၣ်ဒိးတဲအါဘၣ်. တၢ်မ့ၢ်တၢ်ကစီၣ်ခါန့ၣ် အဖိစးလွံၢ်မၢဖျၢၣ်န့ၣ် အိၣ်က့ဒီးတဘျီန့ၣ် ပတဲအါလံမးနီၤ. သုးခိၣ်စၢ်လိအိၣ်ဆီလီၤအသးအတၢ်လီၢ်မး အတၢ်လီၢ်ဃုာ်ဒီးလၢ KTLA အတၢ်လီၢ် ခဲလၢာ်န့ၣ် တၢ်လီၢ်ခံတီၤန့ၣ် ဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ် လဲၤထီၣ်သ့န့ၢ်ဝဲမးနီၤ. တၢ်ကစီၣ်န့ၣ်ပာ်ဖျါယဲၢ်မးနီၤ. တၢ်ကစီၣ်န့ၣ်မ့ၢ်ဝဲလၢ တနီသရံၣ်ကီၢ်ဒိၣ်တၢ်ကစီၣ်ဝဲၤကျိၤသန့လိၤလိၤနီၤ. တနီသရံၣ်ကီၢ်ဒိၣ်တၢ်ကစီၣ်ဝဲၤကျိၤသန့န့ၣ် အဖီၣ်လီၤလံမၢဖျၢၣ်လၢပယီၤကျိာ်ခဲလၢာ်လီၤမးနီၤ. တမ့ၢ်လၢ R2K နီၤ, R2K န့ၣ် ကကွဲးလၢပှၤကညီကျိာ်ဘျီဘျီ အကျိာ်ထံဘျီဘျီမးနီၤ. တဲဝဲဒၣ် ဖဲဒဝဲၢ်န့ၣ်မးနီၤ သုးက့လွံၢ်ပၢပြးလီၢ်ကဝီၤန့ၣ် အဝဲဒၣ် သုးခိၣ်စၢ်လိအိၣ်ဆီလီၤအသးအတၢ်လီၢ်ခံတီၤနီၤ. သုးခိၣ်စၢ်လိအိၣ်ဆီလီၤအသးတၢ်လီၢ်တတီၤဒီး KTLA အဝဲဒၣ်အသုးကလၢၤတတီၤဒီးတၢ်လီၢ်ခံတီၤန့ၣ်မးနီၤ. ပအဝဲဒၣ်လၢ KNU သုးက့လွံၢ်တကပၤအသုးမုၢ်ဒိၣ်သ့ၣ်န့ၣ်နီၤ လဲၤထီၣ်ခးဝဲဒၣ်အိၣ်ဝဲဒၣ်န့ၣ်နီၤ သုးက့ KNU သုးက့လွံၢ် ဘျံးကီၢ်ရ့ၣ် အဝဲဒၣ်ဘျံးဒဝဲၢ်ကီၢ်ရ့ၣ်နီၤ ပှၤကတိၤတၢ် ပှၤကတိၤတၢ်ပၢမး အဝဲဒၣ် နဲၣ်ရွဲၣ် ပဒိၣ်စီၤအဲၣ်နၤ စံးဝဲဒၣ်န့ၣ်လီၤနီၤ. တၢ်လဲၤထီၣ်ခးဝဲဒၣ်ဒုၣ်ဒါသုး sorry တဲဝဲဒၣ် ပယီၤတၢ်ကစီၣ်ဒီး ကကိးလၢဒုၣ်ဒါမးမးဒီး တဲက့ၤပှၤကညီ ဒီးပှၤကညီတၢ်ကစီၣ်ဘျီဒီး ကိးက့ၤထီၣ်ခိၣ်မးလဲၤကၠီဒီးနၤ တဲဝဲဒၣ်သုးကလၢၤဝဲန့ၣ်မးနီၤ အိၣ်ဆီလီၤအသးဖဲကီၢ်ကၠီၣ်တဲၣ်ဒီးအဝဲဒၣ် ကီၢ်ပယီၤအဆၢမးနီၤ ဖဲအမံ ဖဲဝဲဒၣ်ကီၢ်ဆၢအဝဲဒၣ်အစံကလိၤဖီခိၣ်အဂီၤထံးမးနီၤ ဖဲထံခံ ထံခံအဆၢနီၤ လၢအဝဲဒၣ်ထံခံအဆၢလၢကလံၤထံးတပၤဒၣ် အဒုၣ် sorry ထံခံတပၤန့ၣ် အဝဲဒၣ် အစခန်းန့ၣ်အိၣ်ဆီလီၤသးဖဲလဲၣ်မးနီၤ စခန်းခံဖျၢၣ်န့ၣ် ဖဲလါအီကူး 19 သီန့ၣ် ပှၤလဲၤထီၣ်ခးဝဲဒၣ်ဒီးပှၤခးကၠိဒီးကျိဖးဒိၣ်က့နီၤ ဒီးလၢ 21 သီနံၤန့ၣ် တၢ်ထီၣ်သ့န့ၢ်ဝဲဒၣ် အဝဲဒၣ် KNLA ထီၣ်မၤန့ၢ်ဝဲမးနီၤ သုးက့လွံၢ်တကပၤစံးဝဲဒၣ်န့ၣ်လီၤနီၤ. တဲကလဲၤကိးတဘၣ်လဲၣ်နီၤ သုးက့လွံၢ်တကပၤလၢ သုးက့လွံၢ်တကပၤမးနီၤ တၢ် KTLA န့ၣ် အိၣ်လၢသုးက့လွံၢ်ယဲၢ်နီၤ လၢ ဘၣ်တဲကလဲၣ် ကျွန်တော်တို့ဘက်က လၢပဝဲတကပၤန့ၣ် အခီပညီ ပဝဲတကပၤန့ၣ် ကမ့ၢ်ဝဲဒၣ် KNLA နီၤ ဘၣ်တဲယဲနီၤ KNLA တကပၤဃီန့ၣ်နီၤ နုာ်လီၤခးဝဲဒၣ် တဲတသ့လဲၣ်နီၤ တဲဒၣ် ကျွန်တော်တို့ဘက်က ပဝဲဒၣ်တကပၤ ပလဲၤနုာ်လီၤခးဝဲဒၣ်ဒုး အဝဲဒၣ် ပလဲၤနုာ်လီၤခးဖျးဝဲဒၣ်ပှၤ sorry ခီပညီအဝဲဒၣ် သုးက့လွံၢ်နီၤ KNLA တကပၤန့ၣ် လၢအပူၤတ့ၢ်ကွံာ်န့ၣ် ပှၤလဲၤနုာ်လီၤခးန့ၣ် တၢ်ဘၣ်ဒိအိၣ်တဘျီန့ၣ်ဧါ တၢ်ဃုဂၤဘၣ်ဒိဝဲဝံၤအလီၢ်ခံန့ၣ်မး တခါန့ၣ် ပလဲၤထီၣ်ရှဲလဲမၤပျီကွံာ်အတၢ်လီၢ်တၢ်ကျဲန့ၣ်လီၤနီၤ အဝဲတဲယဲန့ၣ်မး ခီပညီနီၤ အတၢ်လီၢ်တၢ်ကျဲန့ၣ် ကိးဝဲလၢ စခန်း ယဲနီၤ နာ်က့ ကွၢ်လၢအဂီၤဒံးဒီး စခန်း မ့ၢ်ဘၣ်နီၤ ဒဲဖိ ပှၤအိၣ်ခိး ပှၤအိၣ်ခိးတၢ်လီၢ်မ့ၢ်ဘၣ်နီၤ ပှၤအိၣ်လၢပှၢ်ပူၤဒီး ပှၤအိၣ်ဘှံးအိၣ်သါလီၢ်ယဲလီၤနီၤ တမ့ၢ်သုးကလၢၤတဲတသ့ဘၣ်န့ၣ် န့ၣ် ကိးဝဲလၢ စခန်း ယဲမးနီၤ တဲဝဲဒၣ်သုးခိၣ်စၢ်လိ အိၣ်ဆိဝဲဒၣ်အတၢ်လီၢ်န့ၣ် တၢ်လီၢ်တခါနီၤ ဒီး KTLA အသုးကလၢၤ အိၣ်ဆီလီၤသးတခါ တၢ်လီၢ်ခံခါန့ၣ်လီၤနီၤ. ပဒိၣ်စီၤအဲၣ်နၤစံးဝဲဒၣ်နီၤ ပလဲၤနုာ်လီၤခး လၢအဝဲဒၣ်ဟဲနုာ်ခးဖၠးဝဲဝံၤ လၢလါ July လါ July လါခၢၣ်သးမးနီၤ ဖဲထံခံလီၢ်ကဝီၤန့ၣ်ဒီး ဖဲယံၤကွဲတီၤ အဂီၤထံးန့ၣ်နီၤ ပဝဲဒၣ် KNLA ပှၤသုးဖိ တဂၤနီၤ KTLA ခးဝဲဒၣ်န့ၣ်လီၤနီၤ. ဒီး KTLA အဝဲဒၣ်သုးကလၢၤသ့ၣ်တဖၣ်အံၤနီၤ ခံခီခံကပၤန့ၣ် တၢ်ခးလိာ်သးကဲထီၣ်ဝဲဒၣ် အိၣ်ဝဲဒၣ်တစဲးတမှဲၤနီၤ လၢကီၢ်သူလ့ၤသုးမုၢ်ဒိၣ်တကပၤဃီန့ၣ် ဆှၢထီၣ်ကွံာ်ဝဲဒၣ်န့ၣ် ပဒိၣ်စီၤအဲၣ်နၤစံးဝဲဒၣ်န့ၣ်လီၤနီၤ. တနီၤဃီန့ၣ်ဒီး တၢ်က့ၤဃ့ၢ်ဝဲလၢကီၢ်ကၠီၣ်တဲၣ်တကပၤနီၤ ဒီးလၢ KNLA ပှၤသုးဖိတကပၤ KNLA အဝဲဒၣ် ပှၤသုးဖိတကပၤန့ၣ် အဝဲဒၣ် ပာ်ဖျါထီၣ်ဝဲတၢ်ကစီၣ်န့ၣ်မး လၢအဝဲဒၣ် လူမှုကွန်ရက် နီၤ လၢတၢ်ကစီၣ်ပာ်ကျၢၤသန့တဖၣ်န့ၣ် သုးခိၣ်စၢ်လိန့ၣ် အိၣ်ဆီလီၤအိၣ်ဝဲဒၣ်အသုးကလၢၤန့ၣ် တၢ်လီၢ်တခါဃုာ်ဒီးဝဲဒၣ်လၢတၢ်လီၢ်လၢ KTLA တၢ်လီၢ်လၢအဂၤတခါ တၢ်လီၢ်ခံခါန့ၣ်နီၤ ပှၤထီၣ်သ့န့ၣ် ပှၤဒွဲၣ်အူဝဲဒၣ်န့ၣ် ပှၤထံၣ်ဝဲန့ၣ်မးနီၤ. ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်နီၤ သုးခိၣ်ဒိၣ်ဂီၢ်ဂ့ၢ်မုၢ် သုးခိၣ်ဒိၣ်ဂီၢ်ဂ့ၢ်နီၤ ဒုမူယံ သုးခိၣ်စၢ်လိန့ၣ်နီၤ လၢအပူၤကွံာ်န့ၣ် အဝဲဟဲက့ၤလီၤဝဲဖဲဒဝဲၢ်ကီၢ်ရ့ၣ်န့ၣ် သုးက့လွံၢ်ပၢပြးလီၢ်ကဝီၤန့ၣ် ဟဲက့ၤနုာ်လီၤအိၣ်ဝဲဖဲန့ၣ်နီၤ လၢဝဲဒၣ် ပတၢ်ပၢၢ်ဆၢကရူၢ်ကရၢတကပၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. သုးခိၣ်စၢ်လိဟဲက့ၤနုာ်လီၤအိၣ်ဖဲန့ၣ်ဝံၤဘျီန့ၣ် ကီၢ်သူလ့ၤသုးမုၢ်ဒိၣ်မ့ၢ်လၢဆၣ်ကဆီ အသုးတြိၤခိၣ် သုးခိၣ်အဲၣ်ခွံဃီန့ၣ် ဆှၢလီၤဝဲဒၣ်အပှၤသုးဖိ သုးဒ့တဒ့နီၤ ဟဲအိၣ်ဖှိၣ်သးဒီး အဝဲဒၣ်သုးခိၣ်စၢ်လိန့ၣ် စံးဝဲဒၣ်န့ၣ်လီၤနီၤ. KTLA အဝဲဒၣ်သုးကလၢၤခံဖျၢၣ်န့ၣ် လၢ KTLA ပှၤလဲၤထီၣ်ခး KTLA အဝဲဒၣ်သုးကလၢၤခံဖျၢၣ်အခါန့ၣ်နီၤ KTLA အဝဲဒၣ်ကီၢ်သူလ့ၤသုးမုၢ်ဒိၣ်တကပၤန့ၣ် အတၢ်ဆှၢကတၢၢ်အတၢ်သံဝဲတဂၤနီၤ အတၢ်လီၤကွံာ်ဝဲတဂၤဒီးနီၤ ဒီးဘၣ်ဒိဝဲဒၣ်သၢဂၤန့ၣ်နီၤ KNU သုးက့လွံၢ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲဒၣ်တနံၤခီန့ၣ်နီၤ ဖဲမ့ၢ်တၢ်ဒီးထံခံအကျဲဖီခိၣ်နီၤ ဖဲအင်းဝိုင်း သဝီလီၢ်လံၤအဂီၤထံးန့ၣ် ကီၢ်သူလ့ၤသုးမုၢ်ဒိၣ် နုာ်လီၤခးဝဲဒၣ် KNLA သုးရ့ၣ် 10 အပှၤသုးဖိန့ၣ် ဖဲန့ၣ်တခါနာ်က့န့ၣ် အတၢ်သံဝဲတဂၤစ့ၢ်ကီးန့ၣ်လီၤနီၤ. တၢ်အံၤတၢ်ကစီၣ်န့ၣ် ကွဲးလၢအဝဲဒၣ် အတၢ်ကတိၤသ့ၣ်တဖၣ်န့ၣ် မ့မ့ၢ်လၢ ပဝဲဒၣ် ဘၣ်တဲလဲၣ် KTLA ကီၢ်သူလ့ၤသုးမုၢ်ဒိၣ်တကပၤန့ၣ် တဲဝဲလၢအတၢ်သံနီၤ, မ့ၢ်လၢအဝဲသ့ၣ်တဖၣ်န့ၣ် အတၢ်လီၤလၢတၢ်ဒုးပူၤနီၤ, ကၢ်စိဒီးတၢ်ကၢ်စိန့ၣ် ဟ့ၣ်လီၤလုၢ်ထီၣ်သးမူထံကဝီၤပှၤလံမးနီၤ, တၢ်ကစးတလိၣ်နီၣ်တယၤနီၤ, လံာ်မဲာ်ဖျၢၣ်န့ၣ် မ့ၢ်ကွၢ်လၢခီပညီန့ၣ် ကဲထီၣ်သးလၢ ပဒုၣ်ပဒါသးမူနီၤလီၤခဲအံၤနီၤ, သုးခိၣ်အဲၣ်ခွံနီၤ, ကီၤလၤဖိ အလီၢ်ကဝီၤန့ၣ် ဖဲကီၢ်ဆၢဒီတကျိၤတဒၣ် တၢ်လဲၤနုာ်လီၤခး တၢ်လဲၤနုာ်လီၤခးပမၤဝဲဒၣ် တၢ်လဲၤနုာ်လီၤခး ပကရှဲပျီကွံာ်အတၢ်လီၢ်တၢ်ကျဲန့ၣ် သုးက့လွံၢ် KNU သုးက့လွံၢ်စံးဝဲဒၣ်န့ၣ်လီၤနီၤ. ဘၣ်မနုၤလဲၣ်ဒီး ပမ့ၢ်ရှဲလဲၣ်မၤပျီအတၢ်လီၢ်တၢ်ကျဲသ့ၣ်တဖၣ်ဘၣ်န့ၣ်ဒီး ပလဲၤပက့ၤတညီဘၣ်မးတဒၣ် ကန့ၣ်အဃိန့ၣ် ပကဘၣ်ရှဲလဲၣ်မၤပျီလီၤ, တၢ်မၤပကဘၣ်ဟံးတၢ်ဆၢကတီၢ်တစဲးတဒၣ်. ကန့ၣ်အဃိန့ၣ် ပဝဲသ့ၣ်န့ၣ် KTLA သ့ၣ်တဖၣ်န့ၣ် ပှၤမ့ၢ်နီၢ်ခါန့ၣ် အဝဲဒၣ်တၢ်စံၣ်ဃီလၢကီၢ်ကၠီၣ်တဲၣ်တပၤနီၤ, က့ၤနံၣ်စံၣ်ခိၣ်သူၣ်ယိၤကီၢ်တပၤဒီး တၢ်မ့ၢ်လီၤဘှံးလီၤဘှီးဒီး တၢ်ဟဲက့ၤနုာ်လီၤကဒါဒီးလၢအဝဲဒၣ် ကီၢ် KNU လၢကီၢ်ပယီၤတပၤမးနီၤ. ကန့ၣ်အသိးန့ၣ် ဝဲဒၣ် KNLA ပှၤသုးဖိသ့ၣ်တဖၣ် တၢ်ခးဝံၤအလီၢ်ခံန့ၣ် တၢ်ဘၣ်ဃး တၢ်ပှၤခးဝဲ လဲၤထီၣ်ခးဝဲဒၣ် သုးခိၣ်အဲၣ်ခွံအတၢ်လီၢ်ဝံၤအလီၢ်ခံန့ၣ်မးနီၤ, ပှၤဆဲးကျိးအီၤဒီးသုးခိၣ်အဲၣ်ခွံသ့ၣ်တဖၣ်နာ်က့ဒီး ဆဲးကျိးတန့ၢ်က့ဘၣ်နီၤ, ဆဲးကျိးအဝဲဒၣ် သုးခိၣ်စၢ်လိနာ်က့န့ၣ် ဆဲးကျိးတန့ၢ်ဘၣ်န့ၣ် မ့ၢ်လၢ တနီသရံၣ်ကီၢ်ဒိၣ်တၢ်ကစီၣ်ပာ်ကျၢၤသန့စံးဝဲဒၣ်န့ၣ်လီၤနီၤ. တၢ်ကစီၣ်န့ၣ် ထံၣ်ဘၣ်လၢပှၤ interview ဝဲဒၣ်သုးခိၣ်စၢ်လိန့ၣ် ပှၤဆဲးကျိးန့ၣ်မးနီၤ, ဘၣ်ဃးလၢအကရၢကရိလၢတၢ် ယကနၣ်ဝဲလၢသုးခိၣ်စၢ်လိတဲဝဲဒၣ် တၢ်တဘၣ်တၢ်နီတမံၤဘၣ်မးနီၤ တဲဝဲဒ်န့ၣ်မး, အံၤစံးလီၤ. ဘၣ်ဆၣ်နာ်က့ တၢ်ကစီၣ်ဖံးပာ်ဖျါန့ၣ် သုးခိၣ်စၢ်လိအပှၤန့ၣ် လီၤကွံာ်ဝဲတဂၤမးနီၤ, ဒီးဘၣ်ဒိဒံးဝဲသၢဂၤဒံး, တဘျီန့ၣ်လၢပှၤလီၤလၢ line ပူၤလၢတၢ်ကစီၣ်န့ၣ် ပာ်ဖျါဝဲဒၣ်န့ၣ် သုးခိၣ်စၢ်လိ အမတၤလဲၣ် အဖဲဘၣ်ဒၣ်နီၤ အလံၣ်ဝဲဒၣ်ကစၢ်ကျီဂီၤ တၢ်ဂီၤတၢ်ဖီၣ်တၢ်ဂီၤဖိသ့ၣ်တဖၣ်န့ၣ် ဒီဒူၣ်ဒီထၢမးနီၤ, အသုးခိၣ်အိၣ်တဂၤနီၤ တၢ်ဟံးန့ၢ်ဝဲဒၣ်မး လီၤတဲလီၤနံၤဝဲဒၣ်နီၤ. တၢ်န့ၣ် ပထံၣ်ဘၣ်ဟဲလၢနီၤ ပှၤ post လီၤမးနီၤ. တၢ်န့ၣ်အဃိန့ၣ် ပှၤ post လီၤ ပှၤတဲလၢယဂီၢ် တၢ်ကစီၣ်ဝဲန့ၣ် ယတဲပိာ်ထွဲဘၣ်ခံလီၤနီၤ. ယဲယတဲန့ၣ် ဘၣ်တဲဒ်လဲၣ် ယတဲလၢပှၤလၢလံာ်မဲာ်ဖျၢၣ်ကွဲးလၢအသိး ယတဲခဲလၢာ်လီၤမးနီၤ. အဝဲသ့ၣ်နီၤနီၤန့ၣ် အဝဲကတဲဝဲလၢ တဲထီၣ်ဘၣ်ဒီး လဲၤဝဲဒ်သိး လဲၤဝဲရဲၣ်န့ၣ်နီၤ. ဝဲယဲယကွၢ်တၢ်ကစီၣ်ဒီး အဝဲဒၣ်ကွဲးလၢလံာ်မဲာ်ဖျၢၣ်ဒီး ယကကျိးထံအီၤန့ၣ် ဒ်သိးယတဲခဲအံၤန့ၣ် ယကိးတၢ်ကမၣ် ကမူၤကမၣ်လၢကၠီနၤ. တၢ်မၤလဲၣ်ဒၣ် ပတဲတၢ်ကစီၣ်လၢပူၤဒ်န့ၣ် ပကတဲဝဲဒၣ် ဒုၣ်ဒါသုးမီၤစိရိၤတကပၤဒီး ပဝဲဒၣ်တၢ်ပၢၢ်ဆၢကရူၢ်တကပၤဒီး အိၣ်ခံပၤနီၤ ပကိးညီမးနီၤ. ပမ့ၢ်ကွၢ်ဟးလၢဒီး KNLA တကပၤဒီး ဝဲဒၣ်ကဲဝဲလၢ KNLA န့ၣ် မ့ၢ်လၢတၢ်ပၢၢ်ဆၢကရူၢ်ဒီးသုးပာ်ဖှိၣ်ဒီး ပကိးညါန့ၣ်ဝံၤဘျီဃီနီၤ. လၢနပၤဒီး အဝဲဒၣ်ဒုၣ်ဒါသုးမီၤစိရိၤဒီးနီၤ စကစ ပကိးညါန့ၣ်ချ့ အဃိဒီး ပှၤကညီခံကပၤလဲၣ် ပမ့ၢ်ကိးန့ၣ် ကကမၣ်ထီၣ်န့ၣ် အဃိန့ၣ် ဘၣ်ကွၢ်တယာ်ထံဒီး ဘၣ်တဲလီၤနီၤ. ဒီးကန့ၣ်အသိးန့ၣ် KNU သုးက့လွံၢ် ဘၣ်ဃးလၢ KTLA နီၤ ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် လၢအပူၤကွံာ်ဝဲဒၣ် တၢ်တနံၣ်ညါမးနီၤ 2024 လၢ အလံာ်ခီၣ်ထံးမးနီၤ န့ဆၢဘၣ်နီၤ နံၣ်ခီၣ်ထံးန့ၣ်ဒၣ် အဒၣ် တၢ်နုာ်လီၤခးဖၠး ပှၤအိၣ်လၢဝဲလီၢ်ခံန့ၣ် တုၤလၢခဲခါအံၤန့ၣ် တၢ်တခးလိာ်သးကဲထီၣ်ဝဲဒၣ် ခဲအံၤခဲအံၤအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်န့ၣ် မ့ၢ်လၢသုးက့လွံၢ် ပဒိၣ်အဲၣ်နၤပာ်ဖျါကဲန့ၣ်မးနီၤ. ပကွဲးတၢ်ကစီၣ်န့ၣ်လၢ တန့သးအံၤတၢ်မးနီၤ. တနီသရံး တနီသရံးကီၢ်ဒိၣ်တၢ်ကစီၣ်ပကျိၤတန့ၢ် ပာ်ဖျါဝဲဒၣ်န့ၣ်လီၤနီၤ. ဒီးမၤတဘၣ်မးနီၤ တၢ်ကစီၣ်န့ၣ်ဒီး ပမ့ၢ်ကွၢ်ထံဒီး ပဝဲဒၣ်ပှၤကညီဖိသ့ၣ်တဖၣ်ဒီး တမုာ်သူၣ်မုာ်သးနီတဂၤနီတကပၤဘၣ်နီၤ. မ့ၢ်ဘၣ်တဲန့ၣ် ပအိၣ်လၢ KNU တကပၤနာ်က့န့ၣ် အသးတမုာ်က့ဘၣ်, ပှၤကအိၣ်လၢ KTLA တကပၤနာ်က့ အသးတမုာ်, မ့ၢ်ဒၣ်ပှၤကညီဖိဒ်သိးသိးနီၤ. ကန့ၣ်အသိးန့ၣ် တၢ်ကစီၣ်န့ၣ် အဆဲးစးလီၤ ယကတဲဘၣ်ဝဲ ယကွၢ်တၢ်ကစီၣ်လၢ NUG နီၤ. NUG အတၢ်ကစီၣ်ပကျိၤတန့ၢ်သ့ၣ်တဖၣ်လၢ ကန့ၣ်မးနီၤ အဝဲသ့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဖါတံၢ်သ့ၣ်မုၢ်ဂၢ်သ့ၣ်နီၤ အတံၢ်အနီအမိၢ်အကၠီမးနီၤ, တၢ်လၢဝဲဒၣ် ပဝဲဒၣ်ပှၤကညီနီၤ ပကိးလၢဖါတံၢ်သ့ၣ်ဝဲဒၣ်နီသ့ၣ်ကၠီသ့ၣ်မးနီၤ. တၢ်လၢအဝဲသ့ၣ်တၢ်လီၢ်လၢအဂၤသ့ၣ်တဖၣ်လၢ စကဲမ့ၢ်ကွ့နီၤ လၢကဆ့ၣ်ဧါ လၢဆီဧါ သ့ၣ်တဖၣ်န့ၣ် အဝဲသ့ၣ်န့ၣ် ဟူးဂဲၤဝဲလၢ ဟူးဂဲၤဝဲလၢတၢ်ထီၣ်ဒုး ပှၤသ့န့ၢ်ခူၣ်သ့န့ၢ်ဝ့ၢ် ပှၤသ့န့ၢ်တၢ်လီၢ်သ့န့ၢ်တၢ်ကျဲမးနီၤ. လၢဝဲဒၣ်ပှၤကညီတကပၤဃီန့ၣ်ဒီး အတၢ်ရဲၣ်တၢ်ကျဲၤအိၣ်ကသ့န့ၣ်ကသ့မးနီၤ. ဘၣ်ဆၣ်သနာ်က့န့ၣ် အိၣ်ဝဲဒူၣ်အထၢအဖုအဃိန့ၣ် ပမၤဘၣ်တၢ်ကီမး ပတဲကန့ၣ် အမ့ၢ်တမ့ၢ်န့ၣ် တၢ်အိၣ်ဒူၣ်အထၢအသး ပဝဲသ့ၣ်န့ၣ် မ့မ့ၢ်ကကွၢ်န့ၣ် ဒ်သိးလၢ မ့ၢ်တဲဒ်လဲၣ်နီၤ ကဆ့ၣ်ကီၢ်စဲၣ်ဂီၤန့ၣ် ကဆ့ၣ်သုးမုၢ်ဒိၣ်ဒီး PDF တဖုနီၤ, ဒီး ပြည်သူ့စစ် လၢ BGF သ့ၣ်ဧါ လၢအဝဲဒၣ် SNA န့ၣ် အိၣ်တဖုဒံးနီၤ, အိၣ်ဝဲလၢဒုၣ်ဒါသုးမီၤစိရိၤပၤန့ၣ် ကအိၣ်ဝဲကကန့ၣ်မးနီၤ. မ့မ့ၢ်ရခၢၣ်တကပၤန့ၣ်ဒီး ရခၢၣ်တကပၤန့ၣ် အိၣ်ဝဲဒၣ်ခံဖုလီၤမးနီၤ ညီနီၤ. ဝဲဒၣ်ဃီန့ၣ် အိၣ်ဝဲဒၣ်အဖုအါဃီန့ၣ် ပမ့ၢ်ဒုးလိာ်သးလၢန့ၣ်ဖုဒီး ကဘၣ်လိာ်သးကဒဲဒဲန့ၣ် ကန့ၣ်အဃိန့ၣ် အဝဲတဲဝဲဖိသၣ်ကန့ၣ်မးနီၤ. ဒ်သိးတၢ်ကစီၣ်ပာ်ဖျါမးအသိးန့ၣ်နီၤ, ပှၤဟ့ၣ်ဂံၢ်ဟ့ၣ်ဘါဝဲဒၣ်ဒုၣ်ဒါသုးမီၤစိရိၤတခါန့ၣ် ဒ်တၢ်ကစီၣ်ပာ်ဖျါဝဲန့ၣ်အသိးန့ၣ်ဒီး DKBA နီၤ, BGF တဘျီန့ၣ်လၢဝဲဒၣ် KNU KNLA PC နီၤ, ဒီးဟံးန့ၢ်ဝဲဒုၣ်ဒါသုးမီၤစိရိၤအတၢ်ဘံၣ်တၢ်ဘၢလၢဝ့ၢ်ကျဲနုာ်လီၤသ့ၣ်တဖၣ်န့ၣ် သုးသ့ၣ်တဖၣ်လီၤနီၤ. တၢ်မၤလီၤဆီလၢဝဲဒၣ် DKBA လၢဖုစတံန့ၣ် ပှၤတကွဲးဖျါဝဲလၢအဝဲဒၣ်မၤသကိးတၢ်ဒုၣ်ဒါသုးမီၤစိရိၤဘၣ်. ဘၣ်ဆၣ်သနာ်က့န့ၣ် အဝဲကဲဝဲလၢ ပှၤမၤ NCA ယမးနီၤ, ဘၣ်ဆၣ်သနာ်က့န့ၣ် ခဲအံၤတမၤစၢၤဒုၣ်ဒါသုးမီၤစိရိၤတၢ်နီတမံၤဒံးဘၣ် မ့ၢ်တဲန့ၣ်, လၢန့ၣ်ကျါန့ၣ်ဒီး ဟံးတၢ်ဘံၣ်တၢ်ဘၢလၢဒီး ပာ်ဖှိၣ်မၤသကိးအိၣ်တပူၤဃီလီၤမးနီၤ. တဘျီဒီး သုးက့လွံၢ်နီၤ, တၢ်သုးက့ဃု, ယကတဲဘၣ်ဒီးသုးက့ဃုတၢ်ကစီၣ်န့ၣ် အိၣ်ဝဲဒၣ်မ့ၢ်တဲလၢ ကၠဲးစ့ၣ်ကၠံတၢ်လီၢ်တတီၤန့ၣ်နီၤ. ပဝဲဒၣ် KNU နီၤ ဒူပျၢၤယၤကီၢ်ရ့ၣ်ဖဲမ့ၢ်ဆီအ့လီၢ်ကဝီၤနီၤ, တၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤပှၤသံဝဲခံဂၤ, တဘျီန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်သးစၢ်ဖိသ့ၣ်တဖၣ်န့ၣ် လူၤကိးဝဲဒၣ် ပှၤလၢအအီၣ်ဝဲဒၣ်လါလဲသ့ၣ်တဖၣ်န့ၣ် ကိးဝဲဒၣ်ဒီးမၢဝဲဒၣ်တၢ်ကဲသုးမး တၢ်ကစီၣ်တခါအံၤနီၤ, တၢ်လီၢ်ကိးတီၤဒဲးလီၤ ဒုၣ်ဒါသုးမီၤစိရိၤတခါန့ၣ် လၢညါပူၤတ့ၢ်ကွံာ်န့ၣ် မၢဝဲတၢ်ကဲသုးန့ၣ် ပှၤ 18 နံၣ်တုၤလၢ 35 နံၣ်နီၤ, တသိးလံနီၤ, ခဲဘျီဟံးဝဲ 35 နံၣ်တုၤလၢ 65 နံၣ်န့ၣ် ဆိကမိၣ်ကွၢ်နီၤ, မ့မ့ၢ်သုးလီၢ်လံၤသ့ၣ်တဖၣ်န့ၣ် ကိးဝဲပျးလီၤနီၤ. ကဲန့ၣ်အသိးန့ၣ် သုးလီၢ်လံၤန့ၣ် ပှၤကနၣ်ကသ့ဧါနီၤ, သုးက့လွံၢ်လီၢ်ကဝီၤမဟါတၢ်ကစီၣ်ဟးထီၣ်တဘိယထံၣ်မးမးနီၤ, တဲဝဲဒၣ် သုးလီၢ်လံၤအမါဒီးအဝၤခံဂၤန့ၣ် တၢ်လဲၤလီၤဖဲလဲၣ် လဲၤဟံးအီၣ်အပင်စင် ဟဲက့ၤထီၣ်လီၤဒီး တိဝဲဒၣ်ဒီး ဂ့ၤမးနီၤ, ဂ့ၤတၢ်သမံသမိးတရံးဒီး ပကဘၣ်စံးန့ၣ်, ပှၤစံးအလီၤဒီး ပကထံၣ်အီၤလၢအလဲၤမၤနီၤ, နကဲထံၣ်ပှၤထံၣ်လၢဝဲဒၣ် နကဲစစ်မှုထမ်းဟောင်းလဲၤမၤ နကဲသုးခိၣ်လဲၤမၤ နကဲမတၤလဲၤမၤလီၤဒီး ပှၤနာ်နၤသ့ဘၣ်ဒီး ပှၤမ့ၢ်ရှဲပျီနၤန့ၣ် နမၤဘၣ်ဝဲတခါန့ၣ်, အန့ၣ် ပၣ်ကမၣ်ဝဲဒၣ်လၢ KTLA မၤသံနၢ်ကၠိတၢ်မး တၢ်ခါန့ၣ်အဘၣ်န့ၣ် တၢ်သဲးသ့ ထီၣ်ထီၣ်အိၣ်မးနီၤ အကဲသုးတကဲသုးလၢကတၢၢ် ခဲအံၤကဲသုးလီၢ်လံၤလၢဘၣ်ဆၣ်န့ၣ် ခဲအံၤန့ၣ် သုးလီၢ်လံၤန့ၣ် ပကထၢဝဲပၠးလီၤနီၤ စးထီၣ်ပှၤ 35 နံၣ်လၢ 65 နံၣ်မးနီၤ သုးလီၢ်လံၤအပှၤ တသုးလီၢ်လံၤအသ့ၣ်ညါပှၤကိးဝဲခဲလၢာ်လၢခဲန့ၣ် မ့ၢ်အီၤလဲၣ်န့ၣ် သုးတအိၣ်လၢၤဘၣ်တဃိန့ၣ် ပဝဲဒၣ် KNU သုးက့ 6 ဒူပျၤယၤကီၢ်ရ့ၣ်နီၤ ဖဲမံၣ်ဆီအ့လီၢ်ကဝီၤနီၤ သုးတၢ်ဟူးတၢ်ဂဲၤသ့ၣ်တဖၣ်ဒီး ပဝဲဒၣ်တၢ်ပၢဆှၢကရူၢ်ကရၢန့ၣ်ဒီး တုၤလၢကီၢ်ကရ့ၣ်ကီၢ်ဆၣ်အကိပူၤဒီး ယၤကိၣ်သဝီတကပၤနာ်က့ န့ၣ် တၢ်ဒုးကဲထီၣ်ဝဲဒၣ်ဖဲ လါအီကူး 25 သီနီၤ တၢ်ဒုးကဲထီၣ်ဝဲ အိၣ်ဝဲဒၣ်န့ၣ်လီၤနီၤ. မံၣ်ဆီအ့သဝီန့ၣ်ဒီး ခံခီခံပၤတၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤမးန့ၣ် သံဝဲဒၣ်ခံဂၤနီၤ. ဒီး ဒုၣ်ဒါသုးမီၤစိရိၤန့ၣ် အသုးဂံၢ်ဘါတအိၣ်လၢၤဘၣ်အဃိဒီး အဝဲဟးထၢဝဲဒၣ်သုးလၢအသီနီၤ. ပှၤအီၣ်လါလဲဖိသ့ၣ်တဖၣ်အဂ့ၢ်နီၤ ပင်စင်သားနီၤ. မ့ၢ်ပှၤအီၣ်ပင်စင်ဖိ ပတဲဝဲနီၤ ပှၤအီၣ်ပင်စင်သ့ၣ်တဖၣ် ပှၤသးစၢ်ဖိသ့ၣ်တဖၣ်န့ၣ် ခဲအံၤန့ၣ် ကိးဝဲဒၣ်သုးနီၤ လူၤဖီၣ်ဝဲဒၣ်ဆၢဝဲ ကိးနကးဘၣ် လူၤဖီၣ်ဝဲဒၣ်သုးအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. က့ၤကိးဝဲဒၣ်ခဲလၢာ် ပှၤအီၣ်ပင်စင်သား ပှၤအီၣ်လါလဲသ့ၣ် စစ်မှုထမ်းသ့ၣ်တဖၣ်နီၤ. ဒီးပှၤသ့ၣ်တဖၣ်န့ၣ် အိၣ်ဝဲလၢအဒူသဝီတဘူၣ်လၢၤဘၣ်ဒီး ဃ့ထီၣ်ဝဲလၢကီၢ်ကၠီၣ်တဲၣ်ပှၤအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. လဲၤဃ့လၢကီၢ်ကၠီၣ်တဲၣ်ပှၤန့ၣ်တပူၤဘၣ်နီၤ တၢ်ကစီၣ်ပာ်ဖျါန့ၣ် ပထံၣ်ဘၣ်လံနီၤ. ပှၤလဲၤဃ့ထီၣ်မ့ၢ်ဘၣ်နီၤ ပှၤလဲၤမၤတၢ်လၢကီၢ်ကၠီၣ်တဲၣ်ပှၤန့ၣ်ဒီး အထးအီၣ်ထးနီၤ အသ့ၣ်သ့ၣ်အထးအီၣ်ထးလၢလံၣ်အုသးသးမ့ၢ်တလၢပှၤန့ၣ် ယိၤဖီၣ်ဝဲဒီးဆှၢန့ၢ်ဒီးမ့ၢ်အီၤလဲၣ်န့ၣ် မ့ၢ်အီၤလဲၣ်သ့ၣ်တဖၣ်ဒီးဟံးထီၣ်ဝဲဘျီဒီး ဆှၢဒီးရၤဝဲလၢသုးတၢ်မၤလိအလီၢ်န့ၣ်လီၤနီၤ. နတပူၤနီတဂၤလၢၤဘၣ်နီၤ စးကနၣ် တဟီၣ်န့ၣ်ထၢဝဲ 18 နံၣ်တုၤ 35 နံၣ် ခဲအံၤန့ၣ် စးထီၣ်ထၢထီၣ်လၢ 35 နံၣ်လၢ 65 နံၣ်ဘျီဒီး ပှၤသ့ၣ်တဖၣ်န့ၣ် ပှၤပိာ်ခွါလၢနတပူၤနီတဂၤလၢၤဘၣ်နီၤ. လၢပှၤပိာ်မုၣ်နာ်န့ၣ် စးထီၣ်ထၢဝဲလံနီၤ. တကးဒံးဘၣ်နီၤ ဖဲလါအီကူး 23 သီ ဖဲ ကိးဒဲးနီၤ ခီဖျိ ခွံမံၤလးတၢ တၢ်ထၢအီၣ်ခိသွဲဝဲဒၣ် တၢ်သမံသမိးတြဲၤမးနီၤ. ဒုၣ်ဒါသုးမီၤစိရိၤဟဲက့ၤလီၤဖဲန့ၣ်အခါဆၢန့ၣ် ဝဲဒၣ်တၢ်ပၢဆှၢကရူၢ်ဒီး ဆီခါဒီး sniper န့ၣ် တၢ်လီၢ်တတီၤန့ၣ် သံဝဲဒၣ်သၢဂၤန့ၣ် သ့ၣ်ညါဝဲလၢဝဲဒၣ်တၢ်ပၢဆှၢကရူၢ် ဂ့ၢ်ခီၣ်ထံးတၢ်ကစီၣ်ပာ်ဖျါန့ၣ်လီၤနီၤ. ဖဲလၢကၠိဒိ ဒုၣ်ဒါသုးမီၤစိရိၤ အသုးရ့ၣ်ခံရ့ၣ်နီၤ အသုးရ့ၣ်အိၣ်ဆီလီၤသးတၢ်လီၢ်ခံတီၤန့ၣ် ပဝဲဒၣ်ပၢဆှၢကရူၢ်သ့ၣ်တဖၣ်န့ၣ် လဲၤခးကၠိအီၤဒီး missile ဒိယဲနီၤ. အီၤတလဲၤခးကၠိဒီး တၢ်ကစီၣ်ဟူထီၣ်လၢပှၤကလဲၤခးကၠိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ပျံၤတၢ်ဖုးတၢ်အိၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ကန့ၣ်ပျံၤတၢ်ဖုးတၢ်တနီၤန့ၣ် ဃ့ၢ်ထီၣ်ဝံၤက့ၤနီၤ ဒုၣ်ဒါသုးမီၤစိရိၤနီၤ. တကးဒီးလၢကၠိဒိ အသုးခံကလၢၤတကးဘၣ်လၢဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးလၢဝဲဒၣ်သုးက့နွံလီၢ်ကဝီၤလၢနဘူတကပၤနာ်က့န့ၣ် မ့ၢ်လၢဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် 5 4 7 နာ်က့န့ၣ် ခဲအံၤန့ၣ် ပျ့ၣ်ထီၣ်ဘၣ်အသးလၢခးစ့ၢ်မးနီၤ ဘၣ်ယိၣ်လၢပှၤကဟဲထီၣ်ခးန့ၣ် အဝဲဒၣ် ရဲၣ်သဲကတီၤထီၣ်အသးနီၤ ready ထီၣ်အသးလၢခးစ့ၢ်တကပၤန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့ဃုလီၢ်ကဝီၤ တၢ်ဒုးကစီၣ်မးနီၤ. ဒီးပှၤတခးဖဲတတီၤန့ၣ် သံဝဲဒၣ်ခံဂၤက့ၤနီၤ. ဒီးလၢပခးလၢ sniper န့ၣ် သံဝဲသၢဂၤက့ၤ. တၢ်ကစီၣ်တၢ်ဒုးကစီၣ်လၢတထံၣ်ဘၣ်တထံၣ်ဘၣ်ဝဲန့ၣ် တဲပၠးမိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.